ပှၤလဲၤကွၢ်စူညါ, ထိၣ်လၢပျီအီၤဒီး ပှၤအဲၣ်ဒိးကွၢ်စူညါလီၤနီၤ, ပှၤတဂၤအံၤ, ပှၤခးညၣ်ဖိဒီး ကွၢ်ဘၣ် အိၣ်ဃိဒိတကဲဘၣ်တ့လီၤ, ကွၢ်ခးညၣ်ဖိ ကွၢ်စူအရၤမး လၢကျီကျါ မိၣ်သးခးညၣ်န့ၣ် လၢတထံၣ်ညါနီတဘ့ၣ်ဘၣ်, လၢကျီကျါ မိၣ်သးခးညၣ်လံ, ဟဲက့ၤနီၤ, ဟဲက့ၤ ဟဲက့ၤလံ. ပှၤခံဂၤအံၤ တၢ်သူၣ်ဖှံသးညီလီၤရၤမး တၢ်ကတၢၢ်လၢတၢ်အိးထီၣ်လံ, လါမး 2 သီ 3 သီ အိးထီၣ်လံ တၢ်လီၢ်တၢ်, တၢ်ဒီတစူၤန့ၣ်ပှၤပဲာ်ခး, ထံတအိၣ်လၢၤဘၣ်နီၤ, ပှၤတပျၢ်လီၤထံဒံးဘၣ် ပှၤမ့ၢ်ပျၢ်ထံထံလီၤ, ပှၤဘၣ်ဟဲဃုအီၣ်ကုာ်လီၤ ဘၣ်ကစးထီၣ်ဃုအီၣ်ကုာ်ဒီးလီၤ, ထံဖိကျိဖိတၢ်လီၤတံၢ်လၢဒီး ဒ်ဟးကိးလုၢ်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  ဒီးအဆိကတၢၢ်တဘျီမးဝဲ, ပှၤလဲၤဖျိးထံလၢနီၢ်ကျါန့ၣ် လၢသ့ၣ်ကျါ, ပှၤန့ၣ်လဲၤဃုကုာ်လဲၣ်, ပှၤလဲၤဃုကုာ်လံ, မုၢ်အမဲာ်ကးဖိတ့ၢ်သးခံးယုၢ်လီၤ, ပှၤဟးယီၢ်ပှၤအ့ၣ်ဒီဘျၢၣ်ညါ, ဖဲလဲၣ်ပှၤအ့ၣ်တထံၣ်ဘၣ်တၢ်န့ၣ်, နတဲ, တထံၣ်တၢ်နီတမံၤ ပှၤထီၣ်လ့ခိၣ်ထံၣ်ဧါ, ထီၣ်လ့ခိၣ်ကမုာ်ဝဲဘၣ်ဒီး, ထံကျိတဘိတၢ်, လီၤသ့းလၢဒီး, လီၤသ့းယါမ့ၢ်ညၣ်ကိးဒံးဧါ, လၢညါတချ့ကၢ်အါမးဒီးလၢတၢ်ကတၢၢ်ဒီပုၢ်ဒီဝဲၢ်သ့ၣ်ဟဲတုၤလံ, အဝဲဒၣ်ပကညီဖိလၢ Columbia Missouri အတၢ်ဃုအီၣ်ဃးအီၣ်အလီၢ်မး, တၢ်လီၢ်တတီၤအံၤန့ၣ် နဟဲဃုအီၣ်ကုာ်ညါ, ဟဲဃုအီၣ်ကုာ်လဲၤတခွဲဖဲ Missouri ကျိနံၤ ဟဲတခွဲဖဲတၢ်လီၢ်တတီၤအံၤစ့ၢ်ကီး, မုာ်မးနီၤ, မ့ၢ်လၢခးလံၣ်ခးဃီဒံးပှၤတအဲၣ်ဘၣ် ဖဲခးလံၣ်ဒံး ဘၣ်ခးလၢဘီကၢ်မး, တၢ်လီၢ်တတီၤအံၤဟဲခးအီၣ်ဒၣ်ပှၤတအဲၣ်ဘၣ်, ဘၣ်မနုၤပှၤဟဲဟးအါယၤအံၤ ပှၤတအဲၣ်ဘၣ် เข้าฤดูใบไม้ผลิแล้วนะครับ นี่ อีกเดือนหน้าก็ใบไม้เริ่มออกแล้ว เห็นไหม กิ่งไม้เริ่มเปลี่ยนสีแล้วครับ ตอนนี้ก็กิ่งไม้เริ่มเปลี่ยนสีแล้ว มีดอกออกมาเล็กๆน้อยๆ เดือนนี้ สิ้นเดือน ก็น่าจะออกใบละ โอเค နွံရာသီရောက်ပြီ ပြောလိုက်တာဗျာ ငါးမျှားလို့ရပြီ ငါးမျှားလို့အချိန်ရောက်နေပြီ ဒီမှာ ရေနည်းနည်းပဲကျန်တော့တယ်ဗျာ ကျောက်ကပါ ကျောက်ကပါ ဘၣ်လၢ ဘၣ်ထီၣ်လ့ ဘၣ်လဲၤထီၣ်လ့တနံၤ ช่วงเวลานี้ก็หน้าหนาวก็เริ่มจางลงมาครับ ก็จะมีหนาวเล็กน้อย ก็มีอากาศร้อนๆขึ้นมา หนาวๆ ร้อนๆหนาวๆ ตอนนี้ เป็นอย่างนี้นะครับ တၢ်ကိၢ်ဝဲခုၣ်ဘျီဘျီ ကိၢ်ဘျီဘျီနီၤ တၢ်အိၣ်သးဆၢကတီၢ်ခဲ တုၤဝဲလၢလါအ့ဖြ့ၣ် လၢဒုးဝဲန့ၣ်အီၣ်လံ လါအ့ဖြ့ၣ်ဂ့ၤန့ၣ် ပကဘၣ်ဃုအီၣ်ဒီးကုာ် more mushroom တဲဝဲဒၣ်နီၤ ကိးလီၤဝဲကုာ် ဒီးတကးသွ့ခါန့ၣ်မး အသ့ၣ်အီၣ်ဝဲဝံၣ်မး အပှ့ၤအီၤဒိၣ်မး အဒ်န့ၣ် အသ့ၣ်ပှ့ၤအီၣ်ပှ့ၤဒိၣ်မးနီၤ အဃိတနံၣ်ယၤဒီး ယမါဖုန့ၢ်တစှၤဘၣ် နပတဆါဘၣ် ပဒုးအီၣ်ပှၤလဲၤလဲၤ ဒုးအီၣ်သ့ၣ် strawberry န့ၣ်အပေါင်လၢကထိညါဂၤ မ့ၢ်တဲတၢ်ကတိၤကးကီး လဲၤဒုးအီၣ်မး ဒုးအီၣ်ဒုးအီၣ်မးအီၣ် ကစၢ်အီၣ်ဝဲဝံၣ်တ ပှၤတမိၣ်သးဃုကုာ်ညါတကဲတကီၢ်န့ၣ် လူၤဘၣ်န့ၣ်လဲၤဟးဃုဆှၣ်တၢ်ဘၣ်လံ ကုာ်ထီၣ်ဒံးဘၣ် အီၣ်ခိးတၢ်စူၤကဲးမး တၢ်မ့ၢ်စူၤတဝီန့ၣ် လၢ မုၢ်သၢနံၤအမုၢ်လွံၢ်န့ၣ် ဘၣ်တၢ်ကစူၤဝဲ ဟးကသုၣ်ဟးကသီထံၣ်ဧါ မုၢ်ဂၤနိရံဟးကသုၣ်ဟးကသီလံ ကစၢ်တဟဲတုၤဘၣ်ဘၣ်ဘျၢၣ်လါညါဒီး တၢ်လီၢ်တတီၤ ဘၣ်ပ့ၤက မၤဖဲလီၤတလ့ၣ်မုၢ်ကျူၢ်မုၢ်ကျူၢ်န့ၣ် ထံချံသၣ်ဧၢ မုၢ်ဂၤကီၢ်လဲၤဧါ တထီဘၣ်ဒီးဖးလဲၢ်ဖးကွၢ်ယါန့ၣ်ဒီး လၢမုၢ်ဂၤဖီဆၣ်ကျိၤ ကကဘီ မုၢ်ဂၤ အဒ်သိးန့ၣ်အမါမး အဆ့ၣ်နီၤတခွဲမုာ်မးအံၤ, ဆ့ၣ်နီၤတခွဲဖဲန့ၣ် ဟဲကၠီဒီးမ့ၤဘိၣ်န့ၣ် အီၣ်လၢကွဲမုာ်မး, မဲရကၤဖီက့ၤပြိလၢကါကပၤတဂၤလၢ ဂဲၤကလံၣ်ယၤဒ်လဲၣ်ကူၣ်ထံန့ၣ် ပာ်လီၤအဖိလၢ ပာ်လီၤအဖိလၢကျါကပၤန့ၣ် ကစၢ်ဂဲၤကလံၣ်လဲၤလိၤ ဒီပုၢ်ဝဲၢ်သ့ၣ်ကွၢ်ပှၤတဂၤန့ၣ်, တဲဒၣ်တဂၤလီၤပှၤန့ၣ်ကွၢ်န့ၣ် ဒီပုၢ်ဝဲၢ်သ့ၣ်, ဒီးဖိဖျၢၣ်, တၢ်ဟဲဘၣ်တဲကတၢ်လီၤ, နကွၢ်ဒီပုၢ်ဝဲၢ်ပှၤတဂၤန့ၣ်, ပာ်လီၤဖိလၢကါလီၢ်ခံန့ၣ် က့ၤဝဲလဲၤလိာ်လီၤပှၤတဂၤန့ၣ်, န့ၣ် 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 ကဂဲၤလံ န့ၣ် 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 နကွၢ်လၢဆဲးသးန့ၣ်, တၢ်တနီၤမၢပသ့ဘၣ်ပှၤန့ၣ်, တၢ်ကစၢ်ခိၣ်နူာ်ဘၣ်ဒိဝဲယဲၢ် မၤမတၤ မၤမတၤလၢတဘၣ်ဘၣ်, မၤမတၤလၢ, အဝံၤလံတၢ်ဘၣ်ဒီး, တၢ်ကျဲၤဝံၤလံဘၣ်ဒီး, ကၠီၤရၣ်ဖိလံဒီး, ထံလုၢ်သးကလီၤဒါ လၢကထီဖီ တၢ်လီၢ်ဖးလၢာ်တဘ့ၣ်, ကဲထီၣ်ဝဲတၢ်ဘျုးတၢ်ဖှိၣ်လၢပဝဲဒၣ်ကညီဖိဖဲပအိၣ်ဖဲ အမဲရကၤလၢကဲဝဲဒၣ် Missouri, Columbia, Missouri, ကဲဘျုးကဲဖှိၣ်တပှၢ်လီၤ. တၢ်ယီၤခး တၢ်ယီၤခးတတီၤတတီၤ တဘၣ်ပှ့ၤအီၣ်ကြီတၢ်ဒိးဘၣ်, ဟဲဃုအီၣ်တၢ်ဒိးတၢ်လၣ်ဖဲအံၤလီၤ. ဟဲဃုအီၣ်တၢ်ဒိးတၢ်လၣ်ဖဲ ဟဲတခွဲအီၣ်ဖဲအံၤ, မုာ်မး, ဟဲတဒီဒူၣ်တဒီဒူၣ်, ဝဲဘၣ်ဘၣ်ဘျီဒီးပလဲၤလၢ ပလဲၤခးတၢ်, နတၢ်လီၢ်ဒီးပတခးဘၣ်တၢ်ဘၣ် ပှၤတဲ, ဝဲခၢၣ်သး ဝဲခၢၣ်သး, ညၣ်မဲာ်ကးဖိဝဲ အိးထီၣ်မတၤလဲၣ်တဲမက, အိးထီၣ်မတၤလဲၣ်မက, အိးထီၣ်, အိးမ့ၢ်ဆ့ၣ်နီၤ အိးထီၣ်လံ, မကနၢ်ဟူသလီၤ အိးထီၣ်လံ အိးထီၣ်လံ, ယၤနမၤမ့ၢ်လံသၢ, ဟီၣ်ပှံ, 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 ကဲ ဒီပုၢ်ဒီဝဲၢ်သ့ၣ်ပှဲၤလီၤနီၤ, ထံၣ်သးတၢ်မုၢ်လၢ်ခံဘ့ၣ်နီၤ, ယွၤဆိၣ်ဂ့ၤကိးဂၤဒဲးပြးနီၤဝဲ.